ဟါလၢ ဟါလၢ ဆိကမိၣ်နီၤ သမူသကိးသ့ၣ်, မ့ၢ်ဟဲတဲတၢ်တၢ်ဒီး လၢခံခိၣ်ကွံာ် အဝဲပကတဲလိာ်သးတၢ်ကစီၣ်တဟါညါအံၤ, တဟါညါယကတဲတၢ်ကစီၣ်တဘိလီၤ. အဝဲ တၢ်ဖံးတၢ်မၤအိၣ်အဃိန့ၣ် ယတဲခံဘိသၢဘိချုးလီၤ ယကတဲတဘိလီၤ နာ်က့ ယကတဲအီၤ conclusion မတၤပၣ်ဃုာ်ခဲလၢာ်လီၤမ့ၢ်နီၤ. ယဘှီဘှီ ယကတံာ်တာ်ဒီနၣ်ရံၣ်တသ့ၣ်ညါဘၣ်. အဝဲ တနံၤညါန့ၣ် ကဲဝဲဒၣ်လါအ့ဖြ့ၣ် 22 သီ 2025 မ့ၢ်နီၤ ပကတဲလိာ်သးတၢ်ကစီၣ်ပာ်ခဲလၢာ်ခဲဆ့လၢယတဲညီနုၢ်သ့ၣ်တဖၣ်န့ၣ် တၢ်ပိာ်ထွဲ ခါဆဲးခါဆး ဘၣ်ဆၣ်သနာ်က့ ပကတဲလိာ်သးအါဝဲဒၣ်လၢတၢ်စုတၢ်ကဝဲၤအဂ့ၢ်အကျိၤမ့ၢ်နီၤ လၢတဟါညါအံၤန့ၣ်လီၤ. ကဲ အဆိကတၢၢ်န့ၣ် သမူသကိးသ့ၣ် အဝဲ ခဲခဲအံၤန့ၣ် ယကတဲဆိဝဲဒၣ်တရူးဒီးအမဲရကၤမ့ၢ်နီၤ. တရူးဒီးအမဲရကၤဒီးအ degree ဆူၣ်မး ခဲခဲအံၤဒီး ပကတဲလဲၣ် ဝဲဒၣ်န့ၣ် Donald Trump တဲလီၤဝဲဒၣ်လံ ခဲခဲန့ၣ် Donald Trump န့ၣ် ပတုာ်ဝဲဒၣ်တၢ်ဆဲးကျိးဆဲးကျါဒီးတရူး စံးတၢ်န့ၣ် Donald Trump အိၣ်ခိးဝဲဒၣ် Xi Jinping အ phone န့ၣ် ဖးယံာ်လံစးထီၣ်လၢအဝဲသ့ၣ် မၤဝဲဒၣ် tariff အတၢ်ဒုးထီၣ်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  ခဲခဲထီၣ်တုၤစါလဲၣ် ထီၣ်တုၤ 300 ဘျဲၣ်န့ၣ် မူသကိးသ့ၣ်အါယၤသံမ့ၢ်နီၤ. ဘၣ်မနုၤအဃိလဲၣ် ပကတဲသးဟဲကု ထီၣ်တုၤဝဲဒၣ် 300 ဘျဲၣ် သနာ်က့ဒီး Xi Jinping တဆဲးဝဲဒၣ် Donald Trump phone ဘၣ်. ဒီး Donald Trump ခိးခိး phone ဘျီဒီး ပှၤတဆဲး phone လီၤ မၤဝဲဒ်လဲၣ် အဝဲ ကြေညာ လီၤဝဲဒၣ် ကြေညာ လီၤဝဲစံးတၢ်န့ၣ် အဲၣ်ဒိးဟ့ၣ်ဝဲဒၣ် signal အဲၣ်ဒိးဟ့ၣ်ဝဲဒၣ်တၢ်ပနီၣ် တၢ်ပလီၢ်ဆူတရူးန့ၣ်လီၤ. ခဲခဲအံၤန့ၣ် တဲဝဲဒၣ်တမၤဝဲဒၣ်တၢ်ဆဲးကျိးဆဲးကျါဒီးတရူးလၢၤဘၣ်, လၢထံရူၢ်ကီၢ်သဲးမ့ၢ်ဂ့ၤနီၤ, လၢ မ့ၢ်ဒၣ်လၢ indirect မ့ၢ်ဂ့ၤ တမၤဝဲဒၣ်လၢၤဘၣ်န့ၣ်လီၤ. ဒီးမ့ၢ်တရူးကတဲကဲလဲၣ်ဟီဒီး ပဘၣ်အိၣ်ခိးကနၣ်တထံၣ်ဒီး ခဲခဲအံၤန့ၣ် tariff အတၢ်ဒုးလၢတရူးဒီးအမဲရကၤန့ၣ် တမ့ၢ်ဝဲဒၣ်ထဲစံးဘီယံၤအတၢ်ဒုးလၢၤဘၣ်နီၤ. တရူးန့ၣ် ညီနုၢ်န့ၣ် အဝဲ ပှၤတနီၤတဲဝဲဒၣ်တရုတ်လူလဲန့ၣ် အမ့ၢ်တၢ်လၢတရုတ်န့ၣ်အလူလဲ အဝဲအလဲမ့ၢ်နီၤ. ဘၣ်ဆၣ်သနာ်က့ တရုတ်န့ၣ် အဝဲတအူပီၤဘၣ် အဝဲ မ့ၢ်တဲလံဘျီန့ၣ် အကဲထီၣ်လီၤမ့ၢ်နီၤ. တမ့ၢ်ဒ်သိးလၢတဲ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 လီၤကတၢၢ်တကဲထီၣ်နီတမံၤ တမ့ၢ်ကဲန့ၣ်ဘၣ်. အဝဲသ့ၣ်န့ၣ် မ့ၢ်နာ်န့ၢ်လီၤအသးမ့ၢ်နီၤ အဟဲတဲဝဲဒၣ်လီၤ. တၢ်တမံၤမံၤန့ၣ် မ့ၢ်ကဲထီၣ်လိၣ်ထီၣ်မးဒီးအတဲဝဲဒၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲ တရူးန့ၣ် တစံးဆၢဝဲဒၣ်အမဲရကၤဘၣ်, တလဲၤ kiss ဝဲဒၣ် Donald Trump ass ဒ်သိးထံဂုၤကီၢ်ဂၤဘၣ်. အသ့ၣ်ညါလီၤအသးမ့ၢ်နီၤ, တရူးအိၣ်တၢ်လီၢ်န့ၣ် အဝဲ အပတီၢ်ဖဲလဲၣ်န့ၣ် အဝဲသ့ၣ်ညါလီၤအသး. ဒီးဖဲမဟါကအုတနံၤ အ့ဖြ့ၣ် 22 သီန့ၣ် South China Morning Post တၢ်ကစီၣ် တရူးတၢ်ကစီၣ်မ့ၢ်နီၤ, လၢ Hong Kong တၢ်ကစီၣ်န့ၣ် ပာ်ဖျါဝဲဒၣ်လၢ ခဲခဲအံၤန့ၣ် တရူးန့ၣ် တ့ထီၣ်ဝဲဒၣ် hydrogen bomb မ့ၣ်ပိၢ်လၢအသူဝဲဒၣ် hydrogen မ့ၢ်နီၤ, မ့ၣ်ပိၢ် hydrogen န့ၣ် အလီၤဆီန့ၢ်ဝဲဒၣ် မ့ၣ်ပိၢ်လၢပကိးဝဲဒၣ် TNT, TNT အီၤဒီး အကဲမ့ၣ်ပိၢ်လၢပှၤသူဝဲဒၣ် ဘျါမုၢ်ဘျါအ့ၣ်တရၢန့ၣ်မ့ၢ်နီၤ, အလီၤဆီ တၢၤလီၤဒီးပိၢ်ထီၣ် တၢၤလီၤဒီးပိၢ်ထီၣ် အကဲန့ၣ်မ့ၢ်န့ၣ်, ဘၣ်ဆၣ်သနာ်က့ မ့မ့ၢ်လၢ hydrogen မ့ၣ်ပိၢ်န့ၣ် အဝဲ ဖဲမဟါတနံၤ အဝဲသ့ၣ် test ကွၢ်ဝဲဒၣ်မ့ၢ်နီၤ, ခးကွၢ်ဝဲဒၣ်လၢ South China Sea နီၤ, ခးကွၢ်ဝဲဒၣ်လၢအပီၣ်လဲၣ်ကလံၤထံးန့ၣ်, ဒီးအတၢ် success မ့ၢ်နီၤ, အတၢ်ကဲထီၣ်လိၣ်ထီၣ်ဝဲဒၣ် ခးကွၢ်ဝဲဒၣ်န့ၣ် အ design န့ၣ် မၤသးကဲအံၤ, ဒီးပမ့ၢ်တဲဝဲဒၣ်လၢတၢ်လၢအဝဲ hydrogen bomb, hydrogen မ့ၣ်ပိၢ်န့ၣ် ပှၤခးအီၤန့ၣ် အဝဲ တဲဝဲဒၣ်လၢတရူးခါအံၤမ့ၢ်နီၤ, တရူးအတၢ်လၢအတ့ထီၣ်ခဲခဲခါန့ၣ် မ့ၢ်ခးတထံၣ်န့ၣ် ပိၢ်ဖးလီၤန့ၣ် အဖိပြံ အကိးဝဲဒၣ်လၢ fire အကိးဝဲဒၣ်လၢ fire bomb မ့ၢ်နီၤ, hydrogen bomb အကိးပူၤန့ၣ် အိၣ်ဝဲဒၣ်ဒီး fire bomb, fire bomb သ့ၣ်တဖၣ်န့ၣ် ပိၢ်ဖးလီၤဒီးကပြါထီၣ်မ့ၢ်နီၤ, အဝဲအဖျၢၣ်ဖိ မ့ၣ်ပိၢ်ဖိဆံးဖိဆံး ပကိးဒၣ်လၢ fire bomb မ့ၣ်အူ မ့ၣ်အူမ့ၣ်ပိၢ်ဖိတဖျၢၣ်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 န့ၣ် ကပိၢ်ဖးပြါထီၣ်ဝဲဒၣ် ဒီးကလီၤတဲာ်ဝဲဒၣ်လၢ တၢ်ပျီကဲမ့ၢ်နီၤ, ကလီၤတဲာ်ဝဲဒၣ်လၢတၢ်လဲၤတၢၤလီၤအလီၢ်န့ၣ်လီၤ. ဒီးပမ့ၢ်တဲလၢ hydrogen bomb န့ၣ် အကအိၣ်ပှၤသူဝဲဒၣ် heat ပှၤသူဝဲဒၣ်တၢ်ကိၢ်မ့ၢ်နီၤ, ဘၣ်မနုၤလၢအဝဲန့ၣ် တပာ်ဝဲဒၣ်ဒီးဘျါအ့ၣ်ဘၣ်, အတဘၣ်ဃးဝဲဒၣ် uranium ဘၣ်, အတဘၣ်ဃးဝဲဒၣ် ဝဲဒၣ် ဒ်လဲၣ် potassium ဘၣ်, သနာ်က့န့ၣ် အတဲဝဲဒၣ်လၢ magnesium hydride မ့ၢ်နီၤ, magnesium hydride လၢအဒုးအိၣ်ထီၣ်ဝဲဒၣ်မ့ၣ်အူ ကဲၤထီၣ်လၢအဒုးအိၣ်ထီၣ်ဝဲဒၣ်တၢ်ကိၢ်, ဒီးတဲဝဲဒၣ်အ hydrogen bomb တခါန့ၣ် အကိၢ်သွးန့ၣ် တုၤဝဲဒၣ်လၢ 1000 centigrade မ့ၢ်နီၤ, 1000 centigrade 180 no 1000 centigrade န့ၣ် မ့မ့ၢ်လၢ Fahrenheit န့ၣ် 10,000, no 1832 Fahrenheit န့ၣ်လီၤ. ဒီးဖးကိၢ်ညါ တမူတကိးသ့ၣ် တလိၣ်တဲလၢ 1000 centigrade ဘၣ်, ထဲ 100 centigrade န့ၣ် နမၤမးတပ့ၢ်ဘၣ်မ့ၢ်နီၤ. အဝဲန့ၣ်န့ၣ် ဒီးလၢ အဝဲတရူးပာ်ဖျါထီၣ်ဝဲဒၣ်ခဲခဲန့ၣ်လီၤ. ဒီးပမ့ၢ်တဲဒ်အံၤဃီဒ်န့ၣ် အဝဲ တမ့ၢ်ဝဲဒၣ်လၢ အဆိကတၢၢ်ဘၣ်. တၢ်လၢ hydrogen bomb န့ၣ် ဘၣ်မနုၤလၢအပူၤကွံာ်န့ၣ် technology တၢ်ကူၣ်ဘၣ်ကူၣ်သ့တအိၣ်အါဒံးဘၣ်ဃးန့ၣ် ပှၤကူၣ်ဘၣ်ကူၣ်သ့လၢအဝဲ ပတဲတမးဟီၣ်ခိၣ်ချၢဒီဘျၢၣ်အမဲရကၤမ့ၢ်နီၤ, အမဲရကၤန့ၣ် လၢ1952 န့ၣ် အတ့ထီၣ်ဝဲဒၣ် hydrogen bomb ကဲကဲအံၤလံ, 1952 ဖးယံာ်မ့ၢ်နီၤ, ပူၤကွံာ်ဖးန့ၣ်ဘျုးနံၣ်လံ, ဒီးအဝဲအနံၣ်10လံ, အကိးဝဲဒၣ်မံၤလၢ Mark, ဒီးအ test ကွၢ်ဝဲဒၣ်ဖဲ1952, ပှၤထွဲထီၣ်ဝဲဒၣ်1953 န့ၣ် Soviet တ့ထီၣ်ဝဲဒၣ်ဒီး test ကွၢ်စ့ၢ်ကီးဝဲဒၣ် hydrogen bomb တခါအံၤ, ဒီးလၢလီၢ်ခံန့ၣ် အိၣ်ပတုာ်မ့ၢ်နီၤ, တတ့ဝဲဒၣ်လၢၤဘၣ်, ဒီး ဘှ့ၣ်ဖးယံာ်ညါ ဒီးစးထီၣ်ဝဲလၢဖဲဖဲန့ၣ်ဝံၤလီၢ်ခံဘျီမ့ၢ်နီၤ, အဝဲဒၣ်မတၤဂၤမးတတ့ထီၣ်လၢၤဘၣ်, ပတဲန့ၣ်မးလၢအမဲရကၤတ့ဝံၤ Soviet တ့ Soviet တ့ဝံၤလီၤဘှ့ၣ်ဒီးခဲခဲအံၤမးန့ၣ်, ပမ့ၢ်တဲလၢခဲအံၤ currently လၢပ generation ခဲခဲအံၤဒ်န့ၣ်, တရူးန့ၣ် ဟဲက့ၤတ့ထီၣ်ကဒါဝဲဒၣ်, ဒီးကသူဝဲဒၣ်လၢဆူမဲာ်ညါန့ၣ်လီၤ. အဝဲသ့ၣ်ကဲဝဲဒၣ်အ research institute မ့ၢ်နီၤ, အပှၤ research အပှၤစဲအ့ၣ်ဖိလၢအတ့တၢ်စုတၢ်ကဝဲၤ လၢအကိးဝဲဒၣ် Unit 705 CSSC န့ၣ် တဲဝဲဒၣ် တံၤထွဲထီၣ်ဝဲဒၣ်မ့ၢ်နီၤ, တ့ထီၣ်ဝဲဒၣ် တၢ်တကလုာ်အံၤန့ၣ်လီၤ. ပကိးဝဲဒၣ်လၢ တၢ်တခါအံၤမ့ၢ်နီၤ hydrogen bomb တခါအံၤန့ၣ်လီၤ. ဒီးတဲဝဲဒၣ် မ့ၣ်ပိၢ်တခါအံၤန့ၣ် ကသူဝဲဒၣ်လၢမနုၤလဲၣ်, ကသူဝဲဒၣ်လၢ အဝဲသ့ၣ်မ့ၢ်လဲၤခးတၢ်ဒီးကဘီယူၤတဲဝဲဒၣ်မ့ၢ်နီၤ, မ့ၢ်ဘၣ်ဒုးလိာ်သးဒီးဒုၣ်ဒါလၢကဘီယူၤ, ဒီးအဝဲသ့ၣ်ကခးဟးဂီၤဝဲဒၣ် drone, ဒီးကခးဟးဂီၤဝဲဒၣ်ကါထဲး ဒီးကမၤပျီဝဲဒၣ် ကျဲသ့ၣ်တဖၣ် ပတဲဒိဒ်သိးပှၤမ့ၢ်ဒုးလိာ်သးန့ၣ်ဧါ, ပှၤလဲၤလၢတၢ်မဲာ်ညါ ပှၤခွဲးပျီကျဲအိၣ်ဒူၣ်ယါ, အဃိန့ၣ် အဝဲကသူဝဲဒၣ်မ့ၣ်ပိၢ်တခါအံၤလၢကမၤရှဲမၤပျီဆိဝဲဒၣ်ကျဲ လၢမ့ၢ်ဘၣ်ဒုးလိာ်သးခဲကအုန့ၣ်လီၤ. တဲဝဲဒၣ်ကဲန့ၣ်, ဒီးတၢ်လၢပဘၣ်နၢ်ပၢၢ်အီၤရှဲရှဲန့ၣ် တၢ်လၢ hydrogen bomb န့ၣ်န့ၣ် အတမ့ၢ်ဒ်သိး nuclear အတၢ်စုတၢ်ကဝဲၤဘၣ်. ပမ့ၢ်တဲဝဲဒၣ်လၢ nuclear စုကဝဲၤန့ၣ် တၢ်တဲအါပိၢ်အါအိၣ်ဒီးတၢ်သိၣ်တၢ်သီ မနုၤမတၤ တၢ်တအဲၣ်တၢ်တြီမ့ၢ်ဧါ. အဃိန့ၣ် တရူးအီၤန့ၣ် ခဲကနံၣ်န့ၣ် အိၣ်ဝဲဒၣ်ဒီး nuclear န့ၣ် တစှၤန့ၣ်အဖျၢၣ်600ဘၣ်လၢခိၣ်သၣ်ဃံန့ၣ်နီၤ. အဝဲန့ၣ်န့ၣ်န့ၣ် different ခဲခဲလၢအတ့ထီၣ်ဝဲဒၣ် hydrogen bomb လၢခဲခဲ currently အဝဲ ready လၢကသူဝဲဒၣ်ဒီး ready လၢကမ့ၢ်ဘၣ်ဒုးဒၣ်ဒီးမတၤတဂၤမတၤတဂၤဂ့ၤမ့ၢ်နီၤ, မ့ၢ်ဘၣ်ဒုးဒီးအမဲရကၤတသ့ၣ်ညါမး မ့ၢ်ဘၣ်ဒုးဘၣ်ဖုးန့ၣ် အတၢ်အိၣ်လံ. ဒီးလၢတၢ်အိၣ်သး အခြေအနေ ဒ်အဖီခိၣ်လၢအမဲရကၤတၢ်မၤပျံၤမၤဖုးန့ၣ် တၢ်လၢအအိၣ်န့ၣ် အဝဲပာ်ဖျါထီၣ်ဝဲစ့ၢ်ကီး အနီၢ်ကီၢ်န့ၣ် တအဲၣ်ဒိးပာ်ဖျါဝဲဘၣ်. ဘၣ်မနုၤလၢအဲၣ်ဒိးပာ်ဝဲလၢတၢ်ခူသူၣ် အဝဲပာ်ခူသူၣ်ဘၣ်ဆၣ်န့ၣ် ဖဲလၢတၢ်မၤပျံၤမၤဖုးလၢအမဲရကၤန့ၣ် အဝဲအဲၣ်ဒိးထုးထီၣ်ပၠးဝဲစ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်ဘၣ်ဒုးအီၤဒီးကသူဝဲဒၣ်မ့ၢ်နီၤ တဲဝဲဒၣ်ကဲကဲန့ၣ်, ဒီးနဆိကမိၣ်ဝဲတမူတကိးသ့ၣ်နီၤ ခးဝဲဒၣ် ခးမ့ၢ်ခးတဖျၢၣ်, မ့ၢ်ခးတဖျၢၣ်လီၤဒီးပိၢ်ဖးထီၣ်လီၤဒီး fire bomb, မ့ၣ်အူ bomb မ့ၣ်ပိၢ်ကျါန့ၣ် လီၤတဲာ်ဒီးဖျၢၣ်ဖျၢၣ်ဖျၢၣ်ကပြါသးဘျီဒီး မ့ၢ်ဘၣ်နၤဒီး နအူထီၣ်လီၤမ့ၢ်နီၤ, မ့ၢ်ဘၣ်ပှၢ်ဒီးပှၢ်အူထီၣ် မ့ၢ်ဘၣ်ဟံၣ်ဒီးအူထီၣ် ထဲလၢပှၤခးလိာ်သးလၢမ့ၣ်ပိၢ်ယိယိမးဒီး အဘၣ်ဟံၣ်ဒီးဟံၣ်ကဲၤထီၣ် ယမ့ၢ်သးတကဲၤဘၢဘၢန့ၣ်ဘၣ်, မ့ၢ်ကဲဒီးကဟဲဝဲဒၣ်လၢမ့ၣ်အူအလၣ်ဒီး တၢ်ကိၢ်လၢဟံၣ် 1000 degree န့ၣ်ဒုး ဆိကမိၣ်ဂ့ၤတသ့လၢၤတဘၣ်လၢၤဘၣ်မ့ၢ်နီၤ, အဝဲန့ၣ်တခါလၢတရူးနာ်က့န့ၣ် အဲၣ်ဒိးပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် တရူးန့ၣ် အဝဲ တၢ်တနံၣ်ညါအံၤလီၤ တမူတကိးသ့ၣ် နမ့ၢ်ပာ်သးန့ၣ်လီၤ 2025 အံၤလီၤ. အဝဲတဲတၢ်ဒီးအမၤတၢ်န့ၣ် ပတဲလဲၣ် အတဲဝဲဒီးအမၤဝဲန့ၣ်န့ၣ် ပိာ်လီၤအခံ ဖဲလၢဘၣ်တၢ်မၤပျံၤမၤဖုးအီၤလၢအမဲရကၤ ယမ့ၢ်တဲကဲအံၤန့ၣ် တမူတကိးသ့ၣ်နီၤ အဝဲဒၣ်တမ့ၢ်လၢယ take side တရူးတမ့ၢ်ဘၣ်မ့ၢ်နီၤ, အဝဲအံၤလၢတၢ်ကစီၣ်တဲဝဲဒၣ်လီၤ. အဝဲ ပကတဲလဲၣ် တရူးန့ၣ် တဲဝဲဒၣ်လီၤနီၤ သးမ့ၢ်ဘၣ် ready ဒုးလိာ်သးဒီးအမဲရကၤ မ့ၢ်လၢစံးဘှါယံၤအတၢ်ဒုး အမ့ၢ်ဒုးလၢနီၢ်ကီၢ်အခးလိာ်သးန့ၣ်က့န့ၣ် သး ready လံ. တၢ်အိၣ်ကတီၤသးတဘျုးနံၣ်လံ ဒ်သိးပတဲန့ၣ်မ့ၢ်နီၤ, တၢ်သ့ၣ်ညါဝဲ အဝဲအမဲရကၤကဟဲပိၢ်စၢ်ယဲလဲၣ်လၢခးဖဲလဲၣ်မနုၤမတၤမ့ၢ်နီၤ, ကီၢ်ခိၣ်ဟဲထီၣ်တဂၤတမံၤ ကီၢ်ခိၣ်ထီၣ်တဂၤတမံၤ ဖီခိၣ်န့ၣ်ဒီး အဝဲနာ်က့ဒ်သိးပတဲန့ၣ် ခီဖျိလၢအမၤစံးဘှါယံၤဒီး စံးဘှါယံၤလဲၤဟီၣ်ခိၣ်ချၢဒီတဖျၢၣ် အဃိသတးန့ၣ်ဒီး တရူးလဲၣ်တလဲၣ်န့ၣ် အဟးဆီလီၤဝဲဒၣ်အကိးမုၢ်နံၤလၢပှၤထံပှၤကီၢ် ဘျၢလီၤကျိၣ်ဘျၢလီၤစ့ဒ်သိးကဟးရှဲးဘၣ်ဝဲတၢ်ခိတၢ်သွဲ အဃိသတးန့ၣ်မ့ၢ်နီၤ အစ့န့ၢ်ဒီဒူၣ် အစ့န့ၢ်လီၤမတၤလီၤ မၤဂ့ၤထီၣ်အသုး မၤဂ့ၤထီၣ်အစုကဝဲၤ တ့ထီၣ်မနုၤ တ့ထီၣ်မတၤ technology န့ၣ် လဲၤဖျိဖးယံၤကံ ဒ်သိးပတဲန့ၣ် လ့မ့ၣ်အူလၢအချ့ကတၢၢ်န့ၣ် ခဲကဲန့ၣ် တရူးဒၣ်လီၤ. တၢ်လၢပှၤတထံၣ်ကြၢးကြၢးဘၣ်ဒီး ဆိကတၢၢ်န့ၣ် နကထံၣ်လၢတရူးန့ၣ် တ့ထီၣ်ဝဲဒၣ်မ့ၢ်အဂ့ၤတဂ့ၤဒ်ပတသ့ၣ်ညါဘၣ်. နာ်က့အဖးဂ့ၤညါက့ မ့ၢ်ကွၢ်ခဲကဲလၢအခီၣ်ထံးခါဒီး အတ့ထီၣ်ဝဲဒၣ်အကဲးစဲးတရၢန့ၣ်ဒီး အတၢ်သီၣ်ဃ့င့ဃ့င့ သနာ်က့ခဲကဲတဃ့င့လၢၤဘၣ် အတၢ်ဂ့ၤကနၤယဲလီၤ quality န့ၣ်က့ ဖးနးလီၤမ့ၢ်နီၤ ပဝဲဒၣ်လၢပကိးဝဲဒၣ် ပ standard လၢပအိၣ်ဝဲဒၣ်လၢ တမ့ၢ်လၢ middle class ဘၣ် လၢ low class သ့ၣ်တဖၣ်န့ၣ် ပသူတၢ်န့ၣ်ဒိၣ်ဆံးကီးလၢတရူးတ့ဝဲလီၤနီၤ ပမၤလၢ make in Germany make in လၢနကျါန့ၣ် ပမၤတအိၣ်ထီၣ်ဘၣ်. အဃိသတးန့ၣ်ဒီး တရူးတဲဝဲဒၣ်2025 နံၣ်အံၤလီၤနီၤ အမဲရကၤကဟဲလၢစုဆ့ၣ်ဟဲလၢစုထွဲ ကဟဲဒၣ်ဝဲယဲဒ်ယ ready န့ၣ်လီၤ. လၢအဝဲဒၣ်အမဲရကၤန့ၣ် အကီၢ်ခိၣ်ဂၤန့ၣ် ပိၢ်ကလုၢ်ပိၢ်ကထါသူၣ်ဂဲၤဖးကူဒီးလၢန့ၣ်ဟီ အ general John Kerry အဒိတဲဝဲဒၣ်တ ready လံဘၣ်ဒုးတၢ်ဒီးတရူးဒံးဘၣ်. အဃိသတးဒီး တရ့ဒံးတရ့ဒံးသ့ၣ်ညါဘၣ် တရူးဒ်ဝဲဟဲဟီ, ဒီးခဲခဲန့ၣ် တရူးဒီးအမဲရကၤန့ၣ် သမူသကိးသ့ၣ် လၢတၢ်ကီၢ်ကပၤဒဲးခဲခဲ တၢ်အိၣ်သးန့ၣ် အလီၤဂာ်ဒ်သိးလၢ ပကတဲမး စံးဆံဖံးဒီး Donald Trump မ့ၢ်နီၤ အဝဲသ့ၣ်ဖီၣ်ဃာ်ဝဲဒၣ်ကျိဖုဖိတဂၤတခိၣ်, သနာ်က့န့ၣ် အဝဲ ကျိချံတိာ်လီၤ, ကျိချံတတိာ်န့ၣ် နခွဲးဖဲလဲၣ်ထံၣ်မးကဖျိးလၢနသ့ၣ်ညါဘၣ်နီၤ, အဝဲ ဖီၣ်ဃာ်ကျိဖုဖိတဂၤတခိၣ် ဒီးနဲၣ်လၢခိၣ်သၣ်ဃံမ့ၢ်နီၤ, point လၢ four ဖဲဖဲန့ၣ် ခးဖဲန့ၣ် ခွဲးတထံၣ် မ့ၢ်ဘၣ်လၢကျိချံတအိၣ်ဘၣ်ဒီးနကပူၤ ဘျီန့ၣ် နဂၤခွဲး စံးဆံဖံးခွဲးတထံၣ် မ့ၢ်ဘၣ်လၢကျိချံတအိၣ်ဘၣ်ဒီး အဝဲ Donald Trump ကပူၤ ဘၣ်ဒီး Donald Trump က့ၤခွဲးခိၣ်ဃံတထံၣ် မ့ၢ်ဘၣ်လၢကျိချံအိၣ်တထံၣ်ဒီး အဝဲန့ၣ်န့ၣ် တၢ်ဘၣ်ဝဲစံးဆံဖံးဒီး စံးဆံဖံးရံၤပူၤလီၤ. ဒီးအဝဲမ့ၢ်တဘၣ်လၢကျိချံအိၣ်ဘၣ်ဒီး စံးဆံဖံးမ့ၢ်က့ၤခွဲးဒၣ်ကျိချံ ဒီးခွဲးဒၣ်မဲာ်ခွဲးတထံၣ်ဒီး မ့ၢ်ဘၣ်ဒီးလၢကျိချံအိၣ်ဟီဒ်ဒီး ဘၣ် Donald Trump ခိၣ်တိဒီးဖျိးပူၤက့လီၤ. အဃိန့ၣ် ခဲခဲမၤသးဒ်သိးလၢတဂၤတဂၤန့ၣ် ဖီၣ်ဝဲဒၣ် ကျိဖုဖိတဂၤတခိၣ်ဒီးကျိချံထဲတတိၢ်ဒီးလီၤ ခွဲးခွဲး ကလီၤဘၣ်လၢမုၢ်ဂၤကလဲာ်လံ တသ့ၣ်ညါဘၣ်မ့ၢ်နီၤ. အဝဲအပိၢ်စၢ်ခဲခဲအံၤလၢအမၤသးကဲမ့ၢ်နီၤ. အဃိန့ၣ် တၢ်အိၣ်သးအဆံးတန့ၢ်ဘၣ် အဆံးန့ၣ်တဂ့ၤဘၣ်မ့ၢ်နီၤ. ဒီးပိာ်ထွဲထီၣ်အခံလၢ တရူးပာ်ဖျါဝဲဒၣ်လံနီၤ တရူးန့ၣ် ခဲခဲန့ၣ် အမဲရကၤန့ၣ် သမူသကိးဒ် Donald Trump န့ၣ်နီၤ အဝဲမၤဝဲဒၣ် tariff လၢကီၢ်လွံၢ်ဘ့ၣ်နီၤ, ကီၢ်လွံၢ်ဘ့ၣ်လၢအမ့ၢ်ဝဲဒၣ် Thailand, Malaysia, Vietnam and Cambodia တၢ်လွံၢ်ဘ့ၣ်အံၤန့ၣ် ဘၣ်ဝဲဒၣ်ဒီး tax 375 375လီၤ တၢ်မၤသးအီၣ်ကလဲၣ် 375 လီၤဆီဒၣ်တၢ်လၢ solar tax မ့ၢ်နီၤ. ဘၣ်မနုၤ တၢ်ခဲလၢာ်ခဲလၢာ်ပတဲန့ၣ် ပမ့ၢ်တဲန့ၣ် မ့ၢ်က့ၤ China လီၤဒီး solar ဘၣ်ဖိဆံး solar ဘၣ်ဖးလဲၢ် solar ဘၣ်ပှၤထီထီၣ်လၢဒၢးခိၣ်ဒီတဂ့ၢ်နာ်က့ မနုၤမတၤမ့ၢ်နီၤ ပှၤမၤဖးလဲၢ်ဖးထီသ့ၣ်တဖၣ်န့ၣ် အါတက့ၢ်န့ၣ် တရူးန့ၣ် လဲၤဆီလီၤဝဲဒၣ် company လၢကီၢ်လွံၢ်ဘ့ၣ်အံၤ ဒ်သိးလၢအဝဲကဟးဆှဲးဝဲဒၣ်တၢ်ခိတၢ်သွဲလၢအပူၤကွံာ်မ့ၢ်နီၤ Donald Trump သ့ၣ်ညါဝဲ အဃိန့ၣ် ကီၢ်လွံၢ်ဘ့ၣ်အံၤန့ၣ် ဘျီဆီဒၣ် solar ဘၣ်မ့ၢ်ဟဲဝဲဒၣ်လၢကီၢ်လွံၢ်ဘ့ၣ်န့ၣ် တၢ်ကဘၣ်ထၢအီၤဝဲဒၣ် tariff တၢ်ကဘၣ်ထၢအီၤ tax န့ၣ် 375 မျးကယၤန့ၣ်လီၤ. အန့ၣ်တခါ အဃိသတးန့ၣ်ဒီး တၢ်အိၣ်သးအဆံးန့ၣ်ဒ်ပကွၢ်ပကွၢ်လၢ လၢတၢ်စုတၢ်ဝဲၤတခီပၤဒီး ဆူၣ်ဆူၣ်ပကွၢ်ဝဲဒၣ်လၢစံးဘှီယံခီပၤဒီးဆူၣ်ဆူၣ်န့ၣ်လီၤ. လၢတၢ်ဒ်အံၤအဖီခိၣ်န့ၣ် အမဲရကၤနာ်က့န့ၣ် တဲဝဲဒၣ်လၢ Donald Trump မ့ၢ်နီၤ ကတ့ထီၣ်ဝဲဒၣ်အမျိာ်တခါလၢပှၤထီထီၣ်ဝဲဒၣ်လၢ Patriot အလိၤ ယကဒုးနဲၣ်ဝဲဒၣ်တၢ်ဂီၤစဲးဖိ တၢ်တခါအံၤမ့ၢ်နီၤ Patriot Pad 3 MSE Air Defense Missiles မ့ၢ်နီၤ တၢ်ခါအံၤန့ၣ် တၢ်သူအီၤလၢ Ukraine တၢ်ဒုးခဲခဲအံၤ ကွ့ၢ်ကွ့ၢ်လံမ့ၢ်နီၤ ဘၣ်မနုၤတၢ်လၢပတဲဝဲဒၣ် defense န့ၣ် အပိၢ်စၢ်မၤသးကဲအံၤမ့ၢ်နီၤ ပကိးဝဲဒၣ်လၢ Patriot Patriot နာ်က့န့ၣ် ကျိချံဘၣ်အိၣ် ကျိချံတအိၣ်ဘၣ်အဝဲ နခးပိၢ်ဖးတၢ်သ့ဝဲလဲၣ်မ့ၢ်ဧါ ဒီးညီနုၢ်န့ၣ် တၢ်သူဝဲဒၣ် အကိးဝဲဒၣ်လၢ Pac 3 MSE မ့ၢ်နီၤ သနာ်က့အဖးဂ့ၤလံ တၢ်တခါအံၤဖးဂ့ၤလံ ဒီး Donald Trump န့ၣ် ဒ်သိးပတဲန့ၣ်နီၤ အမဲရကၤန့ၣ် အသူဘၣ်ဝဲဒၣ် မ့ၢ်ဘၣ် အမဲရကၤန့ၣ် ဆှၢလီၤဘၣ်ဝဲဒၣ် Ukraine အတၢ်စုကဝဲၤ မျိာ်ယီၤကျိချံယီၤ ဒီးအ defense လီၤ အသူဘၣ်ဝဲဒိၣ်ဒိၣ်မုၢ်မုၢ် ကျဲၤသူၣ်ကျဲၤသးဒီးထံၣ်ဘၣ်ဝဲဒၣ်အတၢ်စုတၢ်ဝဲၤအကံၢ်အစီ ကိးမုၢ်နံၤ ကိးမုၢ်နံၤလၢ Patriot မၤတၢ်တကၠီၣ်မဲာ်ကၠီၣ်နါလၢ Russia ခးဒီးလၢမျိာ်ကျိချံအမျိုးမျိုး missile သ့ၣ်တဖၣ်န့ၣ် ဟဲလၢ Iran ဟဲလၢ North Korea ဒီးကစၢ်တ့ၢ်တၢ်မ့ၢ် Kinzhal ဟး မ့ၢ် supersonic hypersonic ဒီး cruise missile အမျိုးမျိုးဖီခိၣ်န့ၣ် Patriot ခးဘၣ်ကိးဖျၢၣ်ဒဲးလီၤမ့ၢ်နီၤ အဝဲတလွဲဘၣ် တလွဲဘၣ် အဃိသတးန့ၣ်ဒီး ထံၣ်ဘၣ်ဝဲဒၣ်လၢအီၤ ယ Patriot န့ၣ် ဖးဂ့ၤညါ သနာ်က့ဘၣ်မၤဂ့ၤန့ၢ်ဆူမဲာ်ညါဒံး တဘျီလၢ်လၢ်န့ၣ် ခံနံၣ်သၢနံၣ်တဘျီ ခံနံၣ်သၢနံၣ်တဘျီန့ၣ် အမဲရကၤန့ၣ် upgrade ဝဲဒၣ် အတၢ်စုတၢ်ဝဲၤမ့ၢ်နီၤ ခံနံၣ်သၢနံၣ် ခံနံၣ်သၢနံၣ်တဘျီန့ၣ် အဝဲ upgrade ဝဲဒၣ်စုတၢ်ဝဲၤ ဒီးခဲက့ၤထံၣ်ဘၣ်ဝဲဒၣ်လၢအလဲၤသူဘၣ်ဝဲဒၣ်လၢတၢ်ဒုးပျီလၢ Russia Ukraine န့ၣ် သ့ၣ်ညါဝဲအဂ့ၤဖဲလဲၣ် အလိၣ်ဖဲလဲၣ်မနုၤ ဂ့ၤလံ ဒ်သိးလၢကွၢ်ဆၢၣ်မဲာ်ဝဲဒၣ်ဒီး Russia အမျိာ်သ့ၣ်တဖၣ်န့ၣ် ဖးန့ၢ်လံ သနာ်က့န့ၣ် Donald Trump အိၣ်ဝဲဒၣ်လၢဖဲသးကၠိအံၤန့ၣ် အဝဲက upgrade က့ၤဝဲဒၣ် ဂ့ၤဒိၣ်န့ၢ်အံၤဒံး ဂ့ၤဒိၣ်န့ၢ်အံၤဒံး လီၤဆီဒၣ်တၢ်လၢ Navy နီၤ သုးထံန့ၣ်လီၤ. ထံၣ်ဝဲဒၣ်လၢတရူးန့ၣ် အဝဲတၢ်စုတၢ်ဝဲၤဒီး တၢ်သုးမုၢ်ဂီၢ်မုၢ်သ့ၣ်တဖၣ်န့ၣ် ဂံၢ်ဆူၣ်ဘါဆူၣ်ဒီးဖးဒိၣ်ညါ တဘျီလၢ်လၢ်လၢအမဲရကၤမ့ၢ်တၢ် upgrade ဝဲဒၣ်တၢ်စုတၢ်ဝဲၤန့ၣ် အတၢ်တိာ်န့ၣ် အ target ဝဲဒၣ်လၢအမ့ၢ်ဘၣ်ဒုးတၢ်တရူးလီၤ. မ့ၢ်ဘၣ်ဒုးတၢ်တရူးမ့ၢ်ဂ့ၤ မ့ၢ်ဘၣ်ဒုးတၢ် Russia မ့ၢ်ဂ့ၤ ဘၣ်ဆၣ်သနာ်က့အ challenge န့ၣ် အါဝဲဒၣ်လၢတရူးမ့ၢ်နီၤ ဒီးပမ့ၢ်က့ၤကွၢ်လၢခဲက့ၤ current တၢ်အိၣ်သးအီၤဒ်န့ၣ် အ degree န့ၣ် ဆူၣ်ဝဲဒၣ်လၢတရူးအဃိန့ၣ် မ့ၢ်ဘၣ်ဒုးဧါ မ့ၢ်တဘၣ်ဒုးဧါန့ၣ် Donald Trump တဲဝဲဒၣ်လၢကမၤဂ့ၤထီၣ်ဝဲဒၣ်အမျိာ်ဘၣ်ဃးလၢ ပှၤခးဝဲဒၣ် အကိးဝဲဒၣ်မ့ၢ်ကအုဒ်သိးပကိးဝဲဒၣ်လၢ PAC 3 MSE တခါန့ၣ်မ့ၢ်နီၤ လၢ Patriot အမျိာ်တခါန့ၣ်လီၤ ဖးဂ့ၤလံဘၣ်ဆၣ်န့ၣ် ကဘၣ်မၤဂ့ၤထီၣ်ဒံး ဒီးအဂၤတမံၤအကိးဝဲဒၣ်လၢ Standard Missile မ့ၢ်နီၤ ကဒုးနဲၣ်တၢ်ဂီၤစဲးဖိ မ့ၢ်ဘၣ်ဃးလၢ Standard Missile န့ၣ် ပှၤအိၣ်ဝဲဒၣ်တဘျုးကလုာ်စ့ၢ်ကီး အဝဲသ့ၣ်သူဝဲဒၣ်လၢ ပှၤ ပှၤခးထီၣ်ဝဲလၢကဘီသုးကဘီထံလိၤမ့ၢ်နီၤ, ပှၤခးထီၣ်ဝဲလၢပီၣ်လဲၣ်ပူၤလၢကဘီလိၤမ့ၢ်နီၤ, တခါတမ့ၢ်ပှၤခးဝဲဒၣ်လၢဟီၣ်ခိၣ်လိၤဘၣ်. စံးတၢ်န့ၣ်ဒီး ဒ်သိးလၢခဲခဲအံၤထံၣ်ဧါ အဝဲ Houthis ဒီး မ့ၢ်ဝဲလၢ Houthis ဒီးအမဲရကၤဒုးလိာ်သးန့ၣ် အမဲရကၤပျဲလီၤကဘီယူၤလၢ USS ကဘီထံအလိၤ, ဒီးအမဲရကၤခးပိၢ်ဖးဝဲဒၣ် မျိာ်လၢဟဲယူၤ drone လၢဟဲယူၤသ့ၣ်တဖၣ်န့ၣ် သူဝဲဒၣ်ကဘီထံသ့ၣ်တဖၣ်န့ၣ်ဒီး သူဝဲဒၣ်မျိာ်တခါအံၤလီၤအံၤ, ပကိးဝဲဒၣ်လၢ ကိးဝဲဒၣ်မ့မ့ၢ်န့ၣ် ကိးဝဲ SM-2, SM-3, SM-6 မ့ၢ်နီၤ, ဒီး Standard တၢ်လၢ SM ဟီန့ၣ် အကဲ Standard missile မ့ၢ်နီၤ, 2, 3, 6, ဒီးခဲခဲန့ၣ် က upgrade ဝဲဒၣ်တၢ်သ့ၣ်တဖၣ် မ့မ့ၢ်လၢ one န့ၣ် ပှၤတသူလၢၤဘၣ်မ့ၢ်နီၤ, one န့ၣ်ဟီဒုန့ၣ် အဝဲ အဒဲးအီၤလံ, ပှၤတသူလၢၤဘၣ်အဃိဒီး အဝဲတ့ၢ်ဝဲခဲခဲန့ၣ် ပတဲတမံၤလၢ 2, 3, 6 ဟီဒီး ကဟဲဝဲလၢ အခးတၢ်ယံၤ ခးတၢ်ယံၤ ခးတၢ်ဂ့ၤ တခါတခါ မ့ၢ်ထဲလၢ three ဒီးဂ့ၤဒိၣ်ထီၣ် မ့ၢ်တဲလၢ six ဒီးဂ့ၤကတၢၢ် မနုၤမတၤမ့ၢ်နီၤ, အဃိန့ၣ် Donald Trump တဲဝဲဒၣ်လၢကဘၣ်မၤဂ့ၤထီၣ်စ့ၢ်ကီးဝဲဒၣ် upgrade စ့ၢ်ကီးဝဲဒၣ်အမျိာ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲအံၤဒုးမျိာ်တရၢန့ၣ် တၢ်သူအီၤလၢတၢ်ခးဝဲဒၣ်လၢကဘီထံအလိၤန့ၣ်လီၤ. အဝဲအံၤတခါ ဘၣ်မနုၤအဃိလဲၣ် မ့ၢ်သူဝဲဒၣ်တၢ်တခါအံၤန့ၣ် စံးတၢ်န့ၣ် ခဲကအုန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဒုးလၢတရူးဘၣ်ဖုးမ့ၢ်နီၤ, အဝဲကွၢ်ကၠိဆိပာ်စၢၤဝဲဒၣ် မ့ၢ်ဘၣ်ဒုးဘၣ်ဖုးတၢ်ဒီးတရူးလၢပီၣ်လဲၣ်ခဲကအုန့ၣ် အဝဲသ့ၣ် ကဘၣ်သူဝဲဒၣ်ကဘီထံ ဒီးကလိၣ်ဘၣ်စ့ၢ်ကီးဝဲဒၣ်မျိာ်တခါအံၤ, ဒီးမျိာ်တခါန့ၣ် ကဘၣ်ဂ့ၤဒိၣ်န့ၢ်ဝဲဒၣ် လၢခဲခဲအံၤန့ၣ် ကဘၣ် upgrade ထီၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်တဲဝဲဒၣ်လၢတၢ်ဒုးလၢထံလံဘျီန့ၣ် လၢပီၣ်လဲၣ်လံဘျီန့ၣ် သမူသကိးသ့ၣ် ပှၤမ့ၢ်ဒုးလိာ်သးလၢထံတကိးထံမ့ၢ်နီၤ, တမ့ၢ်လၢဒုးလိာ်သးလၢထံခးကၠိလၢခိ ခိခးလိာ်သးလၢထံတမ့ၢ်ဘၣ်, လၢတၢ်ဒုးပျီန့ၣ် နကဟဲလၢချံ ယကဟဲလၢချံ ကဒုးကၠိလိာ်သး ကပျဲလီၤဒီးကဘီယူၤ ကခးကၠိလိာ်သးဒီး ဘၣ်မနုၤလဲၣ် တၢ်ဒုးခဲကအု သမူသကိးသ့ၣ် ထံဒူကီၢ်လၢမ့ၢ်ဒုးလိာ်သး တဒ်သိးလၢညါဘၣ်, အဒ်သိးလၢဟီၣ်ခိၣ်တၢ်ဒုးတဘျီခံဘျီဘၣ်နီၤ ခဲန့ၣ် ကွၢ်လၢထံတကပၤဒီးဆူၣ်က့ၤနီၤ, လၢကလံၤပၤဒီးအိၣ်ကတီၤသးက့ၤ လၢခိခိၣ် ဘၣ်လၢပှၤအိၣ်ကီၢ်တဘ့ၣ်ယံၤတဘ့ၣ်ယံၤ တမ့ၢ်လၢကလဲၤထံၣ်လိာ်အသးလၢကီၢ်တဘ့ၣ်ပူၤကဒုးလိာ်သးတမ့ၢ်ဘၣ်, အဝဲသ့ၣ်န့ၣ် ကဘၣ်ဒုးကၠိလိာ်သးလီၤနီၤ, ကခးကၠိလိာ်သး ကတိၤကီၢ်လိာ်သးလၢအဝဲပီၣ်လဲၣ်ပူၤဒီးကခးလိာ်သးလၢပီၣ်လဲၣ်ပူၤက့ၤန့ၣ်မ့ၢ်နီၤ, အဃိသတးန့ၣ်ဒီး လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ်ဒီး ပကတဲလဲၣ် Donald Trump တဲဝဲဒၣ်လၢခဲကအုန့ၣ် စံးတၢ်ဒိတရူးမ့ၢ်ခးတၢ်လၢ submarine ကဘီထံလာ် အဃိန့ၣ် နကဘၣ်သူဝဲဒၣ်နတၢ်တခါအံၤလီၤနီၤ, နကဘၣ်သူဝဲဒၣ်န Standard missile မ့ၢ်ကိးဝဲဒၣ် 236 တရ့န့ၣ် ကဘၣ် upgrade ထီၣ်, အဃိသတးဒီး Donald Trump အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢကဒီသဒၢဝဲဒၣ်အထံအကီၢ်န့ၣ် လၢကမၤဂ့ၤထီၣ်တၢ်စုတၢ်ဝဲၤဒီဒူၣ် ဒီထၢလၢအဝဲန့ၣ်မ့ၢ်တၢ်လၢအဂ့ၤလီၤ တကမၣ်ဘၣ် ကြၢးမၤဖးယံာ်လံ, မ့မ့ၢ်ကွၢ်ထံထံန့ၣ် သမူသကိးသ့ၣ်န့ၣ် မ့ၢ် follow ဝဲဒၣ်တၢ်ဒုးတၢ်ယၤဒီး တၢ်စုတၢ်ဝဲၤတၢ်ကစီၣ်န့ၣ် အမဲရကၤ delay ဖးဒိၣ်ညါ ဒီး delay ဖးဒိၣ်ညါ တမ့ၢ်လၢပတဲနာ်အမဲရကၤဘၣ်မ့ၢ်နီၤ, အ delay ဖးဒိၣ်ညါ, အဝဲတဘျီလၢ်လၢ်အသးတ့ထီၣ်ဝဲဒၣ် hypersonic န့ၣ်နီၤ, ခးကီၢ်ဝဲတဘျီဘျီ fail ခးဝဲတဘျီဘျီ fail, အတၢ်တကဲထီၣ်လိၣ်ထီၣ်ဘၣ် အိၣ်တီၢ်လၢပှၤလီၢ်ခံမးမးလီၤ, ဒီးအတၢ်အိၣ်ဒုးအိၣ် ဘၣ်ဆၣ်သနာ်က့ဒီး အဝဲအ delay ဒိၣ်န့ၢ်ဒံးဝဲဒၣ်တရူးန့ၣ်ခဲခဲန့ၣ် အကဘၣ်မၤဂ့ၤထီၣ်ဝဲဒၣ် ဘၣ်မနုၤအဃိလဲၣ် ပဒိၣ်လၢညါတဖုမၤကဲလဲၣ်ဒီး ပတသ့ၣ်ညါဘၣ် နာ်က့ဟဲဝဲဒၣ်လၢ Donald Trump administration အတၢ်ပၢတၢ်ဆှၢဖီလာ်ဒီး တၢ်ခဲလၢာ်န့ၣ် ကဘၣ်မၤဂ့ၤလၢပၢၢ်တုၤလၢ defense ကမၤဝဲဒၣ်လၢမတၤလဲၣ် Golden Dome ဟးကိးဝဲဒၣ်မံၤမ့ၢ်နီၤ, ကမၤတၢ်ခဲလၢာ်ခဲဆ့န့ၣ် က upgrade ထီၣ်လီၤ. အဃိန့ၣ် တၢ်လွံၢ်နံၣ်အတီၢ်ပူၤန့ၣ် မ့ၢ်ကချုးခံနီၢ်သးက့ဧါ ခဲက Donald Trump မ့ၢ်အိၣ်ဒီးအသီတထၢဒီး ကဆဲးမၤထီၣ်ဝဲဒၣ်ဒီး တၢ်ကကဲထီၣ်လိၣ်ထီၣ် ဘၣ်မနုၤတၢ် upgrade တၢ်စုတၢ်ဝဲၤန့ၣ် ထံၣ်ထါလီၤ နမၤခဲကဲထီၣ်ခဲမုၢ်ဆ့ၣ်တမ့ၢ်ဘၣ် နမၤတလါညါကဲထီၣ်ခဲကတလါတမ့ၢ်ဘၣ်မ့ၢ်နီၤ, အဝဲန့ၣ်တၢ်ခဲလၢာ်ခဲဆ့န့ၣ် အမဲရကၤပဒိၣ်ပပှၢ်လၢအပၢတၢ်လၢပူၤကွံာ်တထၢတထၢန့ၣ် အဒုဒီး ကြၢးပာ်သူၣ်ပာ်သးဖးယံာ်လံ, သနာ်က့န့ၣ် တၢ်ကွၢ်ကးလၢသမူသကိးသ့ၣ် လၢအပူၤကွံာ်န့ၣ် ဒ်သိးပတဲန့ၣ် မတဂၤမးတဆိကမိၣ်လၢပှၤကအ့ၣ်လိာ်သးပှၤကခးလိာ်သးဘၣ်, တၢ်နာ်ကတၢၢ်စးထီၣ်ဝဲဒၣ်ဖဲ Russia လဲၤ invade ဝဲဒၣ် Ukraine တၢ်ဒုးလၢ Middle East လၢ အဝဲဒၣ်အံၣ်စရ့လးဒီး Gaza ဒီးခဲကဲကမၤထီၣ်ကဒီး Iran ဒီးအမဲရကၤ တၢ်သ့ၣ်တဖၣ်န့ၣ် အဖီခိၣ်န့ၣ်ဒီး ပှၤကၠီၣ်မဲာ်ကၠီၣ်နါကဝဲၤဒဲးလီၤမ့ၢ်နီၤ, အမဲရကၤဒုးအိၣ်ဝဲဒၣ်ဒီးတၢ်သုးမုၢ်ဂီၢ်မုၢ်လၢ အ very strong လံ ထံဆးလံ စုကဝဲၤဒုးဂ့ၤလံ, ဒီးလၢအဂ့ၤဂ့ၤဂ့ၤဒီး တပာ်သးတဘၣ်တၢ်သီၣ်တၢတရူး တနီၤနီၤအကျါလီၤမ့ၢ်နီၤ, တရူးလဲၤဝဲဒၣ်လၢအမဲာ်ညါအိၣ်လံတမ့ၢ်ခဲလၢာ်ဘၣ်, သနာ်က့လၢအလီၢ်ခံတအိၣ်ဒံး, လဲၤခဲလၢာ်အတလဲၤခဲလၢာ်အဒီးတရူးတဲဝဲဒၣ်လၢသး ready လၢကဒုးတၢ်ဒီးအမဲရကၤ, သနာ်က့အမဲရကၤတဲဝဲဒၣ်တန့ၢ်ဒံးဘၣ် အိၣ်ခိးဒံးမ့ၢ်နီၤ, ကဘၣ်မၤဂ့ၤထီၣ်ဒံး sorry လီၤ နခါဒီး မ့ၢ်ကနၣ်လၢတၢ်ကစီၣ်တဲဝဲက့ဒီး ဘၣ်တဲလီၤလၢ sorry လီၤ အန့ၣ်တခါမ့ၢ်နီၤ, ဒီး လၢ ကဘီယူၤတဘ့ၣ် အသီတခါလၢကဘီယူၤတဘ့ၣ်ဖဲအံၤနီၤ, ကဒုးနဲၣ်ဟီၣ်ခိၣ်ဂီၤတဘ့ၣ် အိၣ်ဖျဲၣ် တၢ်တခါအံၤနီၤ ယကတဲပၠးသုအဝဲအံၤဒၣ်န့ၣ် တၢ်တတီၤအံၤန့ၣ် ပကကွၢ်ဝဲဒၣ်တၢ်ကဝီၤကျိၤတခါအံၤန့ၣ် အကဲဝဲဒၣ် ဝ့ၢ်လၢပကိးဝဲဒၣ်မံၤ ဝ့ၢ်ယၤဘူနီၤ, အိၣ်ဝဲဒၣ်လၢ Saudi Arabia တနံၤညါအံၤနီၤ ပမၤန့ၢ်တၢ်ကစီၣ်တဲဝဲဒၣ်လၢ အဝဲအံၤတရူးအကဘီယူၤတဘ့ၣ်လၢအကိးဝဲဒၣ် J-10C မ့ၢ်နီၤ, ကဘီယူၤ J-10C တဘ့ၣ်န့ၣ် လဲၤယူၤဆှၣ်တၢ်ဘူးဘူးဝဲဒၣ်ဒီး မ့ၢ်ကအုပတဲဝဲဒၣ် ဝ့ၢ်လၢချံသန့တတီၤလၢ Saudi Arabia ယၤဘူအံၤန့ၣ် မ့ၢ်ဝဲဒၣ်အမဲရကၤ သုးချံသန့န့ၣ်လီၤ. သုးထံနီၤ, အ navy ချံကဘီအိၣ်ဝဲဒၣ်ဖဲအံၤဒီး အဝဲ တီထီၣ်တီလီၤဝဲဒၣ် logic သ့ၣ်တဖၣ်အံၤ အကဲဝဲဒၣ် Saudi အကီၢ်မ့ၢ်နီၤ ချံသနံတတီၤအံၤန့ၣ် အဝဲ Saudi ဒိးငါန့ၢ်ဝဲဒၣ် အမဲရကၤဖဲတၢ်လီၢ်တတီၤအံၤမ့ၢ်နီၤ သနာ်က့ဒီးတဲဝဲဒၣ်တရူးအကဘီယူၤလၢကိးဝဲဒၣ် J-10C န့ၣ် လဲၤဆှၣ်ကွၢ်ဒၣ်ဝဲဒၣ်ဖဲဖဲအံၤန့ၣ်လီၤ. ဒီးမ့ၢ်တဲလဲၤဆှၣ်ကွၢ်ဒီး ဘၣ်မနုၤဃိလၢဘၣ်လဲၤဆှၣ်ကွၢ်လဲၣ် အဝဲအံၤ Saudi ခီနဆိကမိၣ်တရူးန့ၣ် ဟဲယူၤန့ၢ်ဧါတန့ၢ်ဘၣ် သနာ်က့န့ၣ် တဲဝဲဒၣ်ကဲအံၤမ့ၢ်နီၤ တရူးဒီး Saudi နာ်က့န့ၣ် အဖီၣ်လီၤစုအမၤသကိးတၢ်စ့ၢ်ကီးလီၤ. ဒီးလၢအပူၤကွံာ်န့ၣ် သမူသကိးသ့ၣ် Saudi န့ၣ် သုမ့ၢ်သ့ၣ်နီၣ်ထီၣ်က့ၤလၢညါ ယတဲဖးယံာ်လံမ့ၢ်နီၤ ဘၣ်ယၤလၢမဟိတဟိလံအသ့ၣ်ညါလၢၤဘၣ်. တၢ်ကစီၣ်တခါန့ၣ် မ့ၢ်သ့ၣ်နီၣ်ထီၣ်က့ၤန့ၣ် လၢအပူၤကွံာ်န့ၣ် Saudi န့ၣ် ပာ်လံၣ်ပာ်ကါဝဲဒၣ် အမဲရကၤဒိၣ်မး ပျံၤဘၣ်ဝဲဒၣ်အမဲရကၤ ဘၣ်မနုၤဃိလဲၣ် အမဲရကၤဟံးနီၣ်တၢ်ဒီသဒၢ အမဲရကၤသုးလဲၤဆီလီၤသးဖဲန့ၣ် အမဲရကၤ air base အိၣ်ဝဲဒၣ်ဖဲဖဲန့ၣ် ထံကီၢ်လၢအလဲၤ ထံကီၢ်လၢအတူၢ်လိာ်ဝဲဒၣ်အမဲရကၤလဲၤဆီလီၤဝဲဒၣ်အသုး base အသုးသန့ဖဲန့ၣ် အကဲထီၣ်ဝဲဒၣ်အမဲရကၤဒီသဒၢအဝဲသ့ၣ်လီၤ. အဃိသတးန့ၣ် အဝဲသ့ၣ်ပာ်လံၣ်ပာ်ကါဝဲဒၣ် ပာ်လုၢ်ပာ်ပှ့ၤဝဲဒၣ်အမဲရကၤဒိၣ်မး ဒီးမ့ၢ်ဘၣ်ပှ့ၤတၢ်စုတၢ်ဝဲၤန့ၣ် ပှ့ၤအမဲရကၤတၢ်လီၤ. ဒီးလၢလီၢ်ခံလီၢ်ခံဒ်သိးပတဲန့ၣ် စးထီၣ်ဝဲဒၣ်လၢတၢ်ဒုးအိၣ်ထီၣ်ဝဲဒၣ်မ့ၢ် OPEC ဟီ မ့ၢ် BRICS ခီ တၢ်တရၢသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ပာ်ဖှိၣ်လိာ်သးဒီးထံကီၢ်လၢ Middle East တနီၤ Arab တနီၤ လၢမုၢ်ထီၣ်တနီၤန့ၣ် လၢခံလၢအဝဲသ့ၣ်စးထီၣ်ထီဒါက့ၤဝဲဒၣ်အမဲရကၤ အဃိန့ၣ် ဘၣ်မနုၤဃိ အလဲၤထီၣ်လဲၤထီလံ တဒ်သိးလၢညါလၢၤဘၣ် လၢညါန့ၣ် အဖှီၣ်အနးသံနီၤ အိၣ်ဒီးဒုၣ်ဒါဝးတရံးအခါန့ၣ်န့ၣ် အမဲရကၤဒီသဒၢန့ၣ် အဝဲသ့ၣ် တုၤလၢလီၢ်ခံလၢအဝဲသ့ၣ်န့ၣ် လဲၤထီၣ်လဲၤထီချ့က့ၤ Saudi သ့ၣ် UAE သ့ၣ်မ့ၢ်နီၤ သုမ့ၢ်ထံၣ်န့ၣ် အဝဲလဲၤထီၣ်လဲၤထီဝဲဒၣ်ချ့မးလၢလီၢ်ခံလီၤဒ်န့ၣ် ပှ့ၤဝဲဒၣ်အနီၢ်ကစၢ်တၢ်စုတၢ်ဝဲၤ ပှ့ၤဝဲဒၣ်အကစၢ် defense ဒီးစံးဘှါယဲလဲၤထီၣ်လဲၤထီဖီခိၣ်ဘျီန့ၣ် တအဲၣ်ဒိးပာ်လုၢ်ပာ်ပှ့ၤဝဲဒၣ်အမဲရကၤအါလၢၤဘၣ်. ဒီး တၢ်လၢ ဘၣ်မနုၤဃိလဲၣ် ပှၤတရၢန့ၣ်ဟီဒီး အတမ့ၢ်လၢ အမၤဝဲဒၣ်အသိၣ်မှံၤတဲာ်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 ဒ်သိးလၢ တဲလဲၣ် အတမ့ၢ်လၢအဝဲသ့ၣ်န့ၣ် မၤဝဲဒၣ်သိၣ်မှံၤတဲာ်တဲာ်ဒ်သိးလၢ Euro ဒီးအမဲရကၤဘၣ်. စးထီၣ်လၢဟီၣ်ခိၣ်သၣ်ဒုးခံဘျီဝံၤလီၢ်ခံန့ၣ် Euro ဒီးအမဲရကၤန့ၣ်န့ၣ် သိၣ်မှံၤတဲာ်တဲာ်လီၤ. Euro ထံကီၢ်တဖၣ်န့ၣ်န့ၣ်ဒီးအမဲရကၤန့ၣ် ဖီၣ်လိာ်စု partner လီၤ mix လီၤနီၤ. ဒီးပတဲစးထီၣ်ဝဲဒၣ်လၢ အ့ၣ်လိာ်ဆိးက့လီၤဖးဒီး စးထီၣ်ဖဲ Donald Trump အစိၤလီၤ. မ့မ့ၢ်သးလၢ Saudi န့ၣ် တမ့ၢ်သိးလၢ mix အပတီၢ်ဒ်သိးလၢ Euro ဒီးအမဲရကၤဘၣ်. အဃိသတးဒီး Saudi နာ်က့န့ၣ် စံးဘှါယဲမ့ၢ်ဂ့ၤလၢတရူးန့ၣ် အဝဲလဲၤတရူးလီၤ. စံးဘှါယဲမ့ၢ်ဂ့ၤလၢအမဲရကၤ ကဒံကညါလီၤမ့ၢ်နီၤ. အဖီခိၣ်န့ၣ်ဒီး တဲဝဲဒၣ်လၢတရူးအကဘီယူၤတဘ့ၣ်န့ၣ်န့ၣ် လဲၤဆှၣ်တၢ်ဖဲဖဲန့ၣ် တမ့ၢ်ဒံးဂၤဘၣ်. ခီဖျိလၢ Saudi နာ်က့န့ၣ် ပျဲန့ၢ်ဝဲဒၣ်တၢ်ခွဲးတၢ်ယာ်အဃိသတးန့ၣ်လီၤ. ဒီးလဲၤကွၢ်ကၠူၣ်ယဲန့ၣ် အတဂ့ၤဘၣ်တမူတကိးသ့ၣ် ဘၣ်မနုၤအဃိလဲၣ် တၢ်န့ၣ် အမဲရကၤအသုး navy မ့ၢ်နီၤ အသုးထံ အချံသန့ ဒီးတဘျီလၢ်လၢ်ကယဲၢ်မ့ၢ် Middle East ဖဲန့ၣ် အဝဲသ့ၣ်မ့ၢ် transfer အဝဲဒၣ် transport ဝဲဒၣ် transfer ဝဲဒၣ်တၢ်စုတၢ်ဝဲၤ တီတီတီလီၤ logic သ့ၣ်တဖၣ်န့ၣ်န့ၣ် သူဝဲဒၣ် အဝဲဒၣ် ယါဘူဝ့ၢ်တဖျၢၣ်အံၤချံသန့န့ၣ် လဲၤဆှၢတၢ်ဖိတၢ်လံၤလီၤ. အဃိန့ၣ် လဲၤမၢဒုၣ်ဒါလဲၤယူၤကွၢ်ကၠူၣ်တညီဘၣ်. အဃိန့ၣ် တမ့ၢ်တၢ်လၢအဂ့ၤစ့ၢ်ကီးဘၣ်မ့ၢ် နမ့ၢ်ဘၣ်ကွၢ်မ့ၢ်နီၤ ဒီးတမ့ၢ်တၢ်လၢနထံၣ်ကြီကြီစ့ၢ်ကီးဘၣ်. တမ့ၢ်လၢအဝဲဒၣ်တရူးန့ၣ် အိၣ်အကဘီယူၤန့ၣ် ကလဲၤယူၤကွၢ်ကၠူၣ်ဒၣ်ယဲန့ၣ် annually ဒီဘျီ ကိးဝဲတနံၣ်တဘျီ နံၣ်ခံဘျီ ပိာ်မၤ normal တမ့ၢ်ဘၣ် တမ့ၢ်တၢ်လၢအ normal ဘၣ်. အဝဲန့ၣ်တခါလၢ degree တခါစ့ၢ်ကီး အဃိသတးန့ၣ်ဒီးတရူးတမံခ့ဘၣ်နီၤ တရူးတမံခ့ဘၣ်. အဝဲန့ၣ်လၢပတဲဘၣ်န့ၣ်လိာ်သးဒီးတမူတကိးနီၤ တခါ ဒီးပကလဲၤဝဲဒၣ်ဆူမဲာ်ညါတခါန့ၣ် ပိာ်ထွဲထီၣ်ခံလၢ ယတဲတဲလံဒီး ကဲ ပိာ်ထွဲထီၣ်အခံလၢမတၤလဲၣ် ယကတဲဝဲဒၣ် Ukraine ဒီး Russia စဲးဖိမ့ၢ်နီၤ. တနံၤညါအံၤန့ၣ် သမူသကိးသ့ၣ်အဝဲဒၣ်ပကတဲလဲၣ် Putin ဒ်သိးပတဲတနွံညါအံၤမ့ၢ်နီၤ အဝဲဒၣ် Donald Trump အ team အဝဲဒၣ် Steve Witkoff တရၢန့ၣ်မ့ၢ်နီၤ ကလဲၤလီၤဝဲဒၣ်ဆူ London ကလဲၤတဲသကိးဘၣ်ဝဲဒၣ် ဘၣ်ဃးဝဲဒၣ်ဒီးတၢ်ပတုာ်တၢ်ခးလၢ Russia Ukraine န့ၣ် တဲဝဲဒၣ်တနွံညါအံၤ မ့ၢ်ကဲထီၣ်ကဲထီၣ် မ့ၢ်ကဲထီၣ်ဘၣ်န့ၣ် အမဲရကၤတမၤဃုာ်လၢၤဘၣ်မ့ၢ်နီၤ. ဖဲန့ၣ်ဒီး Russia န့ၣ် နၢ်ဟူဘျီဒီး မ့ၢ်အဘၣ်ယိၣ်ဒၣ် မ့ၢ်အပျံၤတၢ်ဟီ ပတသ့ၣ်ညါဘၣ်. သနာ်က့န့ၣ် တနံၤညါအံၤ တဲဝဲဒၣ်ဒ်အံၤနီၤ Putin န့ၣ် အတၢ်ဃ့ဝဲဒၣ်လၢ တၢ်ကဟဲက့ၤတဲကဒီးဝဲဒၣ် တၢ်မုာ်တၢ်ခုၣ်လၢစီၤနီၢ်ခိၣ်ဘၣ်ဃးလၢ ceasefire အသီသၢဆံဧါ မ့ၢ်အဝဲဒၣ် ceasefire လီၤစိၤလီၤထီအခါန့ၣ် ခဲကဲ Putin ဃ့ဝဲ ကိးဘျီကိးဘျီန့ၣ် အမဲရကၤဃ့ ဒီး Ukraine ဃ့မ့ၢ်ဧါ ဒီးပှၤဒွးဝဲတၢ်မုၢ်လၢ်တအိၣ်တၢ်လၢဘျီ ယံာ်လီၤဒီး Donald Trump နာ်က့ အမဲရကၤနာ်က့န့ၣ် တၢ်ဘှံးတၢ်တီၤသးလၢမၤဃူမၤဂီၢ်တမုာ်လၢၤဘၣ်ဖီခိၣ်န့ၣ်ဒီး ခဲကဲပှၤဟူထီၣ်ကဒါက့ၤန့ၣ် လၢအကဲဒၣ် Putin လၢ Russia တခီပၤဒီး ဃ့ဝဲဒၣ်လၢ တဲဝဲဒၣ်လၢဟဲက့ၤတဲကဒါက့ၤဒီးတၢ်လၢဘၣ်ဃးလၢ အသးအိၣ်ဝဲဒၣ်လၢကမၤဝဲဒၣ် အသးအိၣ်ဝဲဒၣ်လၢကမၤဝဲဒၣ် ceasefire တၢ်ပတုာ်တၢ်ခးအသီသၢဆံန့ၣ်လီၤ. တဲဝဲဒၣ်ကဲန့ၣ်နီၤ Putin သနာ်က့ဒီး Ukraine သးခုလီၤ. ဘၣ်မနုၤတၢ်ပတုာ်တၢ်ခးန့ၣ် မ့ၢ်တၢ်လၢအဂ့ၤလီၤ. သၢဆံမ့ၢ်ဂ့ၤ မ့ၢ်ပှဲၤသီဂ့ၤ လီၤစိၤလီၤထီတဂ့ၤ မ့ၢ်တၢ်လၢအဂ့ၤလီၤ. ဘၣ်မနုၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အိၣ်ပာ်ဝဲဒၣ်လၢ ကီၢ်တဘ့ၣ်ဒီးတဘ့ၣ် အဝဲတၢ်လ့ၤကဘျံးပူၤလၢာ်ကၠီလံမ့ၢ်နီၤ. အမဲရကၤတဲကဲကဲ Russia တဲကဲကဲ Ukraine တဲကဲ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် က့ၤကွၢ်ဒါက့ၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တလူၤတဃီၤလိာ်သးဘၣ်. အန့ၣ်ဂၤဃ့ဒၣ်တူၢ်လိာ်န့ၢ် အန့ၣ်ဂၤဃ့ဒၣ်တူၢ်လိာ်တန့ၢ်ဘၣ်အဖီခိၣ်န့ၣ်ဒီး တဲဝဲဒၣ်လၢကဟဲက့ၤကဒါအဃိသတးဒီး အဝဲန့ၣ်န့ၣ် အမဲရကၤကအီၣ်ထီၣ်နၢ်ဖးလဲၢ်ကံ မ့မ့ၢ်ကဲဒကိညၣ်ကဲး ပကမၤဆူၣ်ထီၣ်ကဲး ပကမၤချ့ထီၣ်ကဲး ဒီးအမ့ၢ်သးကဲထီၣ်တကဲထီၣ်ဒီး အမ့ၢ်သးတကဲထီၣ်ဒီး ကက့ၤဒီးလီၢ်လီၢ်လီၤ. အဝဲန့ၣ်လၢတၢ်ကစီၣ်တၢ်ပိာ်ထွဲတခါနီၤ. ဒီးမ့မ့ၢ်လၢ အံၣ်စရ့လးန့ၣ် တမူတကိးသ့ၣ် Gaza ပူၤနာ်က့န့ၣ် ဒုးတၢ်လီၤ တဝံၤဒံးဘၣ်. Russia Ukraine နာ်က့န့ၣ် ဒုးလီၤခဲကဲ ဒုးခးလိာ်သးကိးမုၢ်နံၤလီၤ ပတတဲလၢအဂ့ၢ်လၢၤဘၣ်နီၤ ပှၤသံပှၤဆါသ့ၣ်တဖၣ်န့ၣ် အဝဲသ့ၣ်ဒုးလိာ်သးကိးမုၢ်နံၤကိးမုၢ်နံၤလီၤမ့ၢ်နီၤ. အန့ၣ်တခါလၢပတဲဘၣ်လိာ်သးဒီး ပကအိၣ်ခိးကွၢ်ဝဲဒၣ်လၢ Putin ဃ့ဝဲဒၣ်လၢ ခဲခဲန့ၣ် ပကဟဲက့ၤတဲကဒါအသီတဘျီန့ၣ်လီၤ. အဃိန့ၣ် တုၤလၢအဝဲမ့ၢ်ဃ့လၢဘျီဒီး အဝဲမ့ၢ်တအၢၣ်လီၤဘၣ်ဘျီဒီး သ့ၣ်ညါဘၣ်မ့ၢ်နီၤ. ကိးဘျီကိးဘျီပှၤဃ့ဝဲဒၣ်ဝဲဘီးဒ့ခံသး ခဲလၢာ်အကစၢ်ဟဲက့ၤဃ့ဝဲဒီး ပကွၢ်ပဆိကမိၣ်သးလၢတၢ်မုၢ်လၢ်ဒီး ကွၢ်ကၠိထီၣ်တၢ်ပူၤဖိတၢ်ကပီၤဒီးဖျါထီၣ်တစဲးဖိစဲးဖိမ့ၢ်နီၤ. အဝဲန့ၣ်လၢပတဲဘၣ်လိာ်သးန့ၣ်လီၤ. တမူတကိးသ့ၣ်တၢ်အိၣ်သး တၢ်ကိၢ်တၢ်ဂီၤ degree လၢ စီးပွားရေး တၢ်ဒုးမနုၤမတၤနီၤ နမၤပျံၤယၤမၤဖုးဖီခိၣ်န့ၣ်ဒီး ခဲခဲန့ၣ် တၢ်လၢပဘၣ်ကွၢ်ကၠူၣ်ဒီးပာ်သူၣ်ပာ်သးအါကတၢၢ်န့ၣ်မ့ၢ်ဒၣ် တရူးဒီးအမဲရကၤန့ၣ်လီၤ. ခီဖျိသးလၢ စီးပွားရေး တၢ်ဒုးအဃိန့ၣ်ဒီး ကပိာ်ထွဲထီၣ်ဝဲဒၣ်လၢ အဝဲတၢ်ဒုးနီၢ်ကီၢ်န့ၣ်သ့သ့စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် Donald Trump န့ၣ် တဲဝဲဒၣ်လၢ သးကကဲဝဲဒၣ် peacemaker သးကမၤဝဲဒၣ်တၢ်ဒုး အဃိဒီးပနာ်လၢအဝဲနာ်က့တမၤအိၣ်ထီၣ်စ့ၢ်ကီးတၢ်ဒုးနီတပူၤဘၣ်. မ့မ့ၢ်လၢ စီးပွားရေး တၢ်ဒုးဒီးအမၤဝဲကစီဒီ သနာ်က့ဒီး ပကကွၢ်ဝဲဒၣ်ဒ်တမူတကိးသ့ၣ်ဘၣ်ဃးလၢ Iran ဟါန့ၣ်က့တဝံၤဒံးဘၣ်မ့ၢ်နီၤ. တနွံညါအဝဲသ့ၣ်ကထံၣ်လိာ်သးကဒီးဒီးကတဲဝဲဒၣ်မ့ၢ်ကဲထီၣ်တကဲထီၣ် မ့ၢ်တကဲထီၣ်ဘၣ်ဒီးကပိၢ်ထီၣ်ဝဲဒၣ်န့ၣ်လီၤ. သနာ်က့ဒီး Russia ဒုးတဲပလီၢ်ဝဲဒၣ်အမဲရကၤလီၤ. လဲၤထီဘိတဂ့ၤ လဲၤမၤဘိတဂ့ၤနီၤ. ခဲကဲအီၤဒုး တမ့ၢ်လၢ လၢမဲာ်ညါတဘျီန့ၣ် လၢမဲာ်ညါတဘျီန့ၣ် Donald Trump တဲဝဲဒၣ် Russia မ့ၢ်နီၤ တဲဝဲဒၣ် Putin န့ၣ်လၢ လဲၤတဲစၢၤကွၢ်ယၤ က့မ့ၢ်နီၤ ဘၣ်ဃးဝဲဒၣ်လၢ Iran န့ၣ်ဒီး nuclear project သ့ၣ်တဖၣ်န့ၣ် တ့ထီၣ်ရ့ၣ်မၤထီၣ်ရ့ၣ်မ့ၢ်ဧါ, ဃ့စ့ၢ်ကီးဝဲဒၣ်လၢ Putin န့ၣ် ကပာ်ဃုာ်ပာ်ဂီၢ်မၤလဲၤမၤက့ၤ တုၤလၢအလဲၤတဲဒၣ်ဟီလီၤဒီး Putin တပာ် Russia တပာ်ဘၣ်မ့ၢ်နီၤ ခီမ့ၢ်ပှၤသူဝဲဒၣ် indirect ပှၤလၢအကျဲၤတၢ်တၢ်ဘၢၣ်စၢၤအီၤဒီး အအိၣ်ဝဲဒၣ်ပကိးဝဲဒၣ် ပတဲကဲဝဲဒၣ်လၢ Oman မ့ၢ်နီၤ, ဒီး Russia တပာ်ဘၣ် ပှၤဂၤတပာ်နီတဂၤဘၣ် အိၣ်ဒၣ်ထဲ Iran ဒီးအမဲရကၤ ဒီးပှၤအိၣ်လၢတၢ်ဘၢၣ်စၢၤကျဲၤတၢ်အီၤဒ်န့ၣ် Oman ကဲန့ၣ်လီၤ. အဝဲဒၣ်တဝီညါအံၤဟီဒုဒီး တပာ်ဘၣ်န့ၣ် လီၤတံၢ်လၢက့ၤလၢတၢ်ခံဖုန့ၣ်လီၤ. အဃိသတးန့ၣ်ဒီး အဝဲ ကဘီဧါ ကခးဧါ ကမၤဝဲလၢစီၤနီၢ်ခိၣ်ဧါဒ်န့ၣ် Putin အီၤန့ၣ် တဲပလီၢ်ဝဲဒၣ်အမဲရကၤလံမ့ၢ်နီၤ တဘၣ် အပတီၢ်လၢဘိဒီးဘိရ့ၣ်အဃိန့ၣ် မ့ၢ်တဘိဘၣ်ဒီးလၢန့ၣ် Ukraine လဲၣ် sorry Iran မ့ၢ်တတူၢ်လိာ်ဝဲဒၣ် deal သ့ၣ်တဖၣ်န့ၣ်ဘၣ်ဒီး တၢ်မနုၤကမၤအသးလဲၣ် ပဘၣ်အိၣ်ခိးကွၢ်ဒီးတထံၣ်ဒီးန့ၣ်လီၤ. အဝဲအံၤလၢတၢ်မၤအသးလၢဟီၣ်ခိၣ်ချၢတမူတကိးသ့ၣ် ပကထံၣ်လိာ်ကဒီးသးလၢ tomorrow တၢ်ကစီၣ် update သးန့ၣ်လီၤ. ဟါလၢအဂ့ၤ နၤလၢအဂ့ၤ ကိးဂၤဒဲးလၢတဟါညါအံၤတၢ်ကစီၣ်အဝဲ